Hello ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ November 24 သီ 2021 မ့ၢ်ဝဲဒၣ် Wednesday မုၢ်ပျဲၤ, ဒီးခဲအံၤန့ၣ် သုဒိကနၣ်ဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးခဲမုၢ်ဆ့ၣ်တနံၤနီၤ လၢကီၢ်အမဲရကၤကမ့ၢ်ဝဲဒၣ် 25 သီန့ၣ် မ့ၢ်ဝဲဒၣ် Thanksgiving နီၤ, မ့ၢ်ဝဲဒၣ်တၢ်စံးဘျုးစံးဖှိၣ်မုၢ်နံၤဒၣ်ဝဲ, ဒီးအမဲရကၤဒၣ်ဝဲန့ၣ်နီၤ အဝဲသ့ၣ်နီၤ မၤဝဲဒၣ် Thanksgiving ဝဲအံၤန့ၣ်နီၤ ပှဲၤထီၣ်ဝဲဒၣ်နံၣ် 400 လံနီၤ, ပှဲၤထီၣ်ဝဲဒၣ်နံၣ် 400 လံ. အဃိသတးန့ၣ် ခဲအံၤန့ၣ် ယအဲၣ်ဒိးတဲပျးသုဘၣ်ဃးဝဲဒၣ်လၢနီၤ Thanksgiving လၢအမ့ၢ်ဝဲဒၣ်တၢ်စံးဘျုးစံးဖှိၣ်ဝဲအံၤန့ၣ်နီၤ ဟဲစးထီၣ်သးလၢအခီၣ်ထံးဒ်လဲၣ် ဒီးမ့ၢ်မတၤသ့ၣ်တဖၣ်ဒုးအိၣ်ထီၣ်ဝဲဒၣ်လဲၣ် ဒီးဘၣ်မနုၤဃိလၢတၢ်မၤလၤကပီၤဝဲဒၣ်တုၤလၢခဲအံၤလဲၣ်န့ၣ်နီၤ ပကစးထီၣ်နီၤ အဝဲန့ၣ် ပကဝဲန့ၣ် မၤလိအါထီၣ်ဝဲဒၣ်ဘၣ်ဃးဝဲဒၣ်လၢ Thanksgiving အဂ့ၢ်ခီၣ်ထံးခီၣ်ဘိတစဲးန့ၣ်လီၤ. ဒီးကီၢ်အမဲရကၤဝဲအံၤန့ၣ်နီၤ ဒ်ပှၤအါဂၤသ့ၣ်ညါဝဲအသိးလီၤနီၤ တချုးဒ်လၢနီၤ အဝဲန့ၣ်ပှၤအံၣ်တလံၤဖိအဃိထံသ့ၣ်ညါတၢ် explorer လၢအမ့ၢ်ဒၣ် Columbus ဟဲတုၤဝဲဒံးဘၣ်န့ၣ်နီၤ ပှၤထူလံၤဖိသ့ၣ်တဖၣ်အိၣ်ဝဲဒၣ်လၢအမဲရကၤပူၤလၢအနံၣ်လၢနံၣ်လၢနီၤ အကထိကထိကကွဲၢ်သ့ၣ်တဖၣ်နီၤ တၢ်စံးဝဲဒၣ်နီၤ ဒီးတၢ်စံးဝဲဒၣ်နီၤ ပှၤထူလံၤဖိသ့ၣ်တဖၣ်အံၤန့ၣ် အနီၢ်ကီၢ်န့ၣ်မ့ၢ်ဝဲဒၣ်ပှၤလၢအဝဲန့ၣ် Russia ဒၣ်ဝဲနီၤ ဒီးအဝဲန့ၣ်ကဲဝဲဒၣ်လၢဖဲန့ၣ်အခါန့ၣ် ဟီၣ်ခိၣ်န့ၣ်အိၣ်ဝဲဒၣ်တဖျၢၣ်ဃီလၢအခီၣ်ထံးန့ၣ် ဟီၣ်ခိၣ်ဘ့ၣ်မဲာ်ဖံးခိၣ်ခါန့ၣ် အိၣ်ဝဲဒၣ်တဖျၢၣ်ဃီလၢဟီၣ်ခိၣ်လိၤ ဘၣ်ဆၣ်ဒီးနီၤ အဝဲဟီၣ်ခိၣ်သ့ၣ်တဖၣ်န့ၣ် သုသးကယီကယီခီဖျိလၢနီၤ အဝဲန့ၣ်အဖီလာ်န့ၣ်အိၣ်ဝဲဒၣ်လၢတၢ်ဟူးတၢ်ဂဲၤနီၤ စံးတၢ်န့ၣ် အဝဲန့ၣ် ဟီၣ်ခိၣ်န့ၣ်နီၤ လၢအဖီလာ်န့ၣ်မ့ၢ်နီၤ အဟူးထီဘိလၢတၢ်န့ၣ်အဃိန့ၣ် ဟီၣ်ခိၣ်န့ၣ်သုးဝဲဒၣ်အသးတစဲးတစဲးအဃိန့ၣ်နီၤ ကဲထီၣ်ဝဲဒၣ်ဒ်သိး ဟီၣ်ခိၣ်အိၣ်ထီၣ်က့ၤဝဲဒၣ်တက့တက့ ဒ်သိးဒုးအိၣ်ထီၣ်ဝဲဒၣ်ကီၢ်မိၢ်ပှၢ်တဘ့ၣ်တဘ့ၣ်နီၤ အဃိသတးန့ၣ်နီၤ ဖဲလၢဟီၣ်ခိၣ်ဒၣ်ဝဲသုးသးတစဲးတစဲးအဆၢကတီၢ်နီၤ ဒီးတကဲထီၣ်ဒံးဝဲဒၣ်ကီၢ်မိၢ်ပှၢ်တဘ့ၣ်တဘ့ၣ်ဒံးဘၣ်အဆၢကတီၢ်ဒံးဘၣ်ဒၣ်လဲာ်န့ၣ်နီၤ ကဲထီၣ်ဝဲဒၣ်ဒ်သိး land bridge မ့ၢ်နီၤ စံးတၢ်န့ၣ် လီၤဂာ်ဝဲဒၣ်ဒ်သိး ဟီၣ်ခိၣ်ဆဲးလိာ်သးအိၣ်တ့ၢ်တစဲးဖိဒ်သိးတိၢ်ဒ်န့ၣ်နီၤ လၢအဝဲန့ၣ် လၢအဝဲန့ၣ် Russia ဒၣ်ဝဲနီၤ ဖဲန့ၣ်န့ၣ်နီၤ ပှၤလၢအအိၣ်ဝဲဒၣ်ဖဲန့ၣ်လၢအထူလံၤသ့ၣ် အဝဲသ့ၣ်ဟဲပိာ်လီၤဝဲနီၤ ဟဲပိာ်လီၤဝဲအဃိန့ၣ် ဟီၣ်ခိၣ်န့ၣ်နီၤ အဝဲသ့ၣ်ဟဲသုးအသးဆီဆီန့ၣ် ဟီၣ်ခိၣ်န့ၣ် ဖဲန့ၣ်လၢအနံၣ်လၢအကထိကထိကကွဲၢ်ပူၤန့ၣ် သုးသးကယီကယီကယီန့ၣ် လီၤဖးနီၤ လၢတၢ်န့ၣ်အဃိန့ၣ်နီၤ ဟီၣ်ခိၣ်ဒၣ်ဝဲန့ၣ်နီၤ လီၤဖးဒီးကဲထီၣ်က့ၤဝဲဒၣ်ကီၢ်မိၢ်ပှၢ်တက့တက့နီၤ ဖဲန့ၣ်ပှၤထူလံၤဖိသ့ၣ်တဖၣ်အိၣ်ဝဲဒၣ်လၢအမဲရကၤအပူၤန့ၣ်နီၤ ဖးယံာ်ဖးမီၢ်လံနီၤ ဒီးအဝဲသ့ၣ်တဖၣ်န့ၣ် အိၣ်ဝဲဒၣ်အဒူၣ်အကလုာ်ကလုာ်စ့ၢ်ကီးလီၤနီၤ ဒီးပှၤလၢအဒိးန့ၢ်ဝဲဒၣ် citizen သ့ၣ်တဖၣ်လံန့ၣ် ဖဲလၢသုတချုးကဲ citizen ဘၣ်န့ၣ် သုဘၣ်ဒိစဲမ့ၢ်ဧါ ဖဲန့ၣ်န့ၣ် အမဲရကၤ ထူလံၤဖိသ့ၣ်တဖၣ်အဒူၣ်န့ၣ် Lakota, Dakota, Sioux နီၤ အိၣ် Iroquois မနုၤမတၤအိၣ်ဝဲဒၣ်ကလုာ်ကလုာ်နီၤ တဘျုးဒူၣ်ညါန့ၣ်နီၤ ယနၢ်ပၢၢ်လၢသုမၤလိဘၣ်လီၤနီၤ အဃိသတးန့ၣ်နီၤ ကီၢ်အမဲရကၤဝဲအံၤနီၤ Thanksgiving ဟဲစးထီၣ်ဝဲဒၣ်အဂ့ၢ်န့ၣ် စးထီၣ်စ့ၢ်ကီးဝဲဒၣ်လၢ ပှၤထူလံၤဖိအတၢ်ဘၣ်သဂၢၢ်ဒီး ကလၤဝါလၢအဟဲနုာ်ဝဲဒၣ်အဆိကတၢၢ်တဖုလၢ Plymouth တၢ်လီၢ်လၢအမ့ၢ်ဒၣ် Massachusetts ဖဲန့ၣ်နီၤ အဃိသတးန့ၣ်နီၤ ခဲအံၤန့ၣ် ယကက့ၤကဒါက့ၤလၢတၢ်စံၣ်စိၤလၢ 1620 နီၤ လၢအပူၤကွံာ်အနံၣ် 400 ဖဲန့ၣ်နီၤ ဒီးပကတဲဘၣ်ဃးဝဲဒၣ်လၢနီၤ ပှၤထူလံၤဖိအတၢ်ဘၣ်သဂၢၢ်လိာ်သးအခီၣ်ထံးခီၣ်ဘိလၢနီၤ ပှၤကလၤဝါလၢအဟဲဝဲဒၣ်လၢနီၤ အထံကီၢ်သ့ၣ်တဖၣ်နီၤ ဒီးအဝဲန့ၣ်နီၤ တဲဝဲဒၣ်နီၤ အဟဲဝဲဒၣ်နီၤ အဝဲန့ၣ်မ့ၢ်ဝဲဒၣ်နီၤ ကီၢ်အမဲရကၤနီၤ မုၢ်ထီၣ်တက့ၢ်နီၤ လၢအမ့ၢ်ဝဲဒၣ်နီၤ Massachusetts Plymouth တၢ်လီၢ်ဖဲန့ၣ်ဒီး တၢ်လီၢ်ဖဲအံၤသ့ၣ်တဖၣ်န့ၣ်နီၤ နကထံၣ်ဘၣ်ဝဲဒၣ်နီၤ အိၣ်ဝဲဒၣ်ဒီးအဝဲန့ၣ် ပကတဲတၢ်လဲၣ် ပီၣ်လဲၣ် Atlantic က့နီၤ ဘျီဒ်န့ၣ် တၢ်ဂၢၢ်တၢ်ခုၣ်ဝဲဒၣ်က့နီၤ ဒီးမ့ၢ်ဝဲဒၣ်ပီၣ်လဲၣ်ကၢၢ်န့ၣ်အသိးန့ၣ် အိၣ်ဝဲဒၣ်ဒီးလၢၢ်ဂီၤလ့ဂီၤသ့ၣ်တဖၣ်န့ၣ်စ့ၢ်ကီးနီၤ အဃိသတးန့ၣ်နီၤ ကလၤဝါသ့ၣ်တဖၣ်နီၤ လၢအိၣ်ဝဲဒၣ်လၢအထံကီၢ်နီၤ လၢကီၢ် England ဒၣ်ဝဲန့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်စ့ၢ်ကီးဝဲဒၣ်နီၤ တၢ်ကွၢ်တလီၤဝဲဒၣ်အဝဲသ့ၣ်နီၤ လၢတၢ်ဘူၣ်တၢ်ဘါနီၤ အဃိသတးန့ၣ်နီၤ ကလၤဝါအဆိကတၢၢ်တဖုဒၣ်ဝဲန့ၣ်နီၤ အဝဲသ့ၣ်ကိးလီၤအသးလၢ Pilgrims နီၤ အခီပညီစံးတၢ်န့ၣ် ပှၤစီဆှံဖိနီၤ ဒီးအဝဲသ့ၣ်ဃုဝဲဒၣ်ဟီၣ်ခိၣ်အသီလၢ တၢ်သဘျ့လၢတၢ်ဘူၣ်ထီၣ်ဘါထီၣ်အဂီၢ်နီၤ စံးတၢ်န့ၣ် အဲၣ်ဒိးဘူၣ်ထီၣ်ဘါထီၣ်တၢ်လၢတၢ်သဘျ့ပူၤအတၢ်စူၢ်တၢ်နာ်ဒၣ်ဝဲ တအဲၣ်ဒိးလၢပှၤဂၤမၤတံာ်တာ်အီၤဘၣ် ကွၢ်တလီၤဘၣ်နီၤ အဃိသတးန့ၣ် အဝဲသ့ၣ်ဒၢးထီၣ်ဝဲဒၣ်ကဘီတဘ့ၣ်လၢအမံၤမ့ၢ်ဝဲဒၣ်နီၤ Mayflower ဒၣ်ဝဲနီၤ ဒီးအဝဲသ့ၣ်လဲၤတၢ်နီၤ ဘၣ်လဲၤတၢ်လၢပီၣ်လဲၣ်ပူၤန့ၣ်နီၤ အသီန့ၣ် 50 ဘျဲၣ်ညါနီၤ ဒီးအဝဲသ့ၣ်န့ၣ်နီၤ အခီၣ်ထံးန့ၣ် ပညိၣ်ဝဲဒၣ်လၢနီၤ ကဟဲဝဲဒၣ်လၢနီၤ အဝဲန့ၣ် တၢ်လီၢ်လၢအဝဲန့ၣ် အဂၤတတီၤ ဘၣ်ဆၣ်ဒီးခီဖျိလၢနီၤ ပီၣ်လဲၣ်ပူၤနီၤ ဖဲလၢအဝဲသ့ၣ်ဟဲဝဲဒၣ်န့ၣ်နီၤ ကလံၤမုၢ်လီၤဝဲဒၣ်နီၤ ဒီးကလံၤမုၢ်ဒၣ်ဝဲန့ၣ်နီၤ ဆီၣ်ဝဲဒၣ်အဝဲသ့ၣ်နီၤ အဃိသတးန့ၣ်နီၤ အဝဲသ့ၣ်ဟဲတုၤလီၤဝဲဒၣ်လၢနီၤ Plymouth, Massachusetts ပီၣ်လဲၣ်ကနံၤဒၣ်ဝဲဖဲန့ၣ်နီၤ ဒီးအဝဲသ့ၣ်တဖၣ်ဟဲတုၤခါန့ၣ်နီၤ ဘၣ်ဝဲဒၣ်လၢနီၤ လါ December နီၤ ဒီးပှၤသ့ၣ်တဖၣ်န့ၣ်နီၤ လၢအဟးထီၣ်လၢအဒၢးဝဲဒၣ်ကဘီန့ၣ်နီၤ ခဲလၢာ်ခဲဆ့န့ၣ်မ့ၢ်နီၤ အဂၤန့ၣ် 120 မ့ၢ်နီၤ sorry 102 ဂၤမ့ၢ်နီၤ passenger န့ၣ်မ့ၢ်နီၤ ဘၣ်ဆၣ်ဒီးခီဖျိလၢနီၤ တၢ်ဆူးတၢ်ဆါတၢ်ဂၢၢ်တၢ်ခုၣ်ဒ်န့ၣ်အဃိန့ၣ်နီၤ အဝဲသ့ၣ်တဖၣ်န့ၣ်သံဝဲဒၣ်တနီၤနီၤ ဒီးအိၣ်တ့ၢ်ဝဲဒၣ်တနီၤနီၤ ဒီးဖဲလၢဟဲတုၤဝဲဒၣ်လၢတၢ်လီၢ်လၢအမ့ၢ်ဒၣ် Massachusetts လၢ Cape Cod ဖဲန့ၣ်န့ၣ်နီၤ ပာ်လီၤဝဲဒၣ်နီၤ အကဘီဖဲန့ၣ်နီၤ ဖဲန့ၣ်န့ၣ်နီၤ ဟဲတုၤဝဲ ဟဲခီဃာ်ဝဲဒၣ်နီၤ ကဘီန့ၣ်ဟဲထီၣ်ဝဲဒၣ်လၢ Hudson River ဖဲန့ၣ်နီၤ ဒီးလီၢ်ခံတလါန့ၣ်နီၤ Mayflower ဝဲအံၤန့ၣ်နီၤ ဟဲခီဃာ်ဝဲဒၣ်ဆူ Massachusetts Bay မ့ၢ်နီၤ Massachusetts ပီၣ်လဲၣ်ကနံၤဖဲန့ၣ်နီၤ ဒီး Pilgrims နီၤ ပှၤလၢအကိးလီၤသးလၢပှၤစီဆှံသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်နီၤ ဟဲတုၤဝဲခီၣ်ထံးန့ၣ်နီၤ အိၣ်ဝဲဒၣ်လၢအကဘီဖီခိၣ်လီၤမ့ၢ်နီၤ စံးတၢ်န့ၣ် တၢ်ဂၢၢ်တၢ်ခုၣ်ဒိၣ်မးနီၤ ဒီးဟဲဝဲဟဲကၠီၣ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ်မ့ၢ်ဂ့ၤနီၤ အဝဲသ့ၣ်အိၣ်ဝဲဒၣ်လၢကဘီဖီခိၣ်နီၤ တုၤဝဲဒၣ်လၢတၢ်ယီၤထီၣ်ညါနီၤ တုၤလၢတၢ်ယီၤထီၣ်ညါမးန့ၣ်နီၤ အဝဲသ့ၣ်စံၣ်လီၤဝဲဒၣ်နီၤ အဝဲသ့ၣ်စံၣ်လီၤဝဲဒၣ်လၢကဘီဖီခိၣ်နီၤ ဒီးဟဲထီၣ်ဝဲဒၣ်လၢခိခိၣ်ဖဲန့ၣ်န့ၣ်နီၤ တၢ်လီၢ်န့ၣ်နီၤ မ့ၢ်ဝဲဒၣ်နီၤ ပှၤထူလံၤဖိကလုာ်ဒူၣ်နီၤ လၢအဝဲန့ၣ်အဒူၣ်တခါလၢအမံၤမ့ၢ်ဝဲဒၣ်နီၤ Wampanoag ဒၣ်ဝဲအိၣ်တၢ်လီၢ်နီၤ ဒီးအဝဲသ့ၣ်ဟဲဘၣ်သဂၢၢ်လိာ်သးဒီးမ့ၢ်ဝဲဒၣ်ဆိကတၢၢ်တဘျီနီၤ ဒီးပှၤကလၤဝါတဒူၣ်အံၤန့ၣ်နီၤ အိၣ်တ့ၢ်ဒၣ်ဂၤ 60 အထဲန့ၣ်လီၤနီၤ ဟဲဝဲဒၣ် 102 ဂၤန့ၣ်နီၤ ဆိးက့ဆါဘီသံတနီၤ တၢ်ဂၢၢ်တၢ်ခုၣ်ဒိၣ်တလၢမ့ၢ်နီၤ အဝဲသ့ၣ်ဟဲတုၤဝဲဒၣ်န့ၣ် တဲဒၣ်ကဲဝဲဒၣ်တၢ်ဂၢၢ်ဒိၣ်ကတၢၢ်အဆၢကတီၢ်နီၤ တၢ်ဂၢၢ်နးမးနီၤ ဒီးအဝဲသ့ၣ်န့ၣ်နီၤ သံဝဲဒၣ်တနီၤ ဒီးဖဲန့ၣ်န့ၣ်နီၤ ပှၤထူလံၤဖိလၢအမ့ၢ်ဝဲဒၣ်နီၤ Wampanoag သ့ၣ်တဖၣ်စ့ၢ်ကီးနီၤ အဝဲသ့ၣ်ဘၣ်ကွၢ်ဆၢၣ်မဲာ်စ့ၢ်ကီးဝဲဒၣ်နီၤ တၢ်ဆူးတၢ်ဆါနီၤ ဒီးဘၣ်ကွၢ်ဆၢၣ်မဲာ်စ့ၢ်ကီးဝဲဒၣ်တၢ်ဂၢၢ်တၢ်ခုၣ်နီၤ ဘၣ်ဆၣ်ဒီးနီၤ ဖဲလၢအဝဲသ့ၣ်ဘၣ်သဂၢၢ်လိာ်သးဖဲန့ၣ်န့ၣ်နီၤ ပှၤထူလံၤဖိတဒူၣ်အံၤန့ၣ်နီၤ မ့ၢ်ဒၣ်ပှၤသ့ၣ်တဖၣ်လၢနီၤ အဲၣ်တူၢ်လိာ်တမှံၤနီၤ အဲၣ်တူၢ်လိာ်တူၢ်တမှံၤဝဲဒၣ်နီၤ ဒီးဖဲန့ၣ်န့ၣ်နီၤ ပှၤထူလံၤဖိအကျါတဂၤလၢအမံၤမ့ၢ်ဝဲဒၣ်နီၤ Squanto နီၤ ဒီးပှၤတဂၤအံၤန့ၣ်နီၤ အမံၤမ့ၢ်ဝဲဒၣ်နီၤ Squanto ဒၣ်ဝဲန့ၣ်နီၤ အဝဲသ့ၣ်ထံၣ်ဝဲဒၣ် အဝဲထံၣ်ဝဲဒၣ်နီၤ ကလၤဝါတဒူၣ်အံၤဟဲလီၤဒ်န့ၣ်နီၤ အဝဲအိၣ်ခိးကွၢ်ကၠူၣ်ဝဲဒၣ်နီၤ ခံသီသၢသီညါနီၤ အိၣ်ခိးကွၢ်ကၠူၣ်ဝဲဒၣ် ဒီးအဝဲန့ၣ်ထံၣ်ဝဲဒၣ်လၢအဝဲန့ၣ် ပကတဲတၢ်လဲၣ် အိၣ်ခိးကွၢ်ကၠူၣ်ဝဲဒၣ်ခံသီသၢသီဝံၤအလီၢ်ခံန့ၣ်နီၤ လဲၤမၤဘူဝဲဒၣ်နီၤ စံးတၢ်န့ၣ် လဲၤစးထီၣ်အဝဲန့ၣ်ကတိၤသကိးတၢ် ဒီးတၢ်လီၤလးတမံၤန့ၣ်နီၤ Squanto လၢအကဲဝဲဒၣ်နီၤ ပှၤထူလံၤဖိတဂၤအံၤန့ၣ် အဝဲတဲကလၤဝါကျိာ်ဘၣ်နီၤ ဒီးဘၣ်မနုၤဃိလၢပှၤထူလံၤဖိတဂၤအံၤတဲကလၤဝါကျိာ်ဘၣ်လဲၣ်နီၤ ဝဲန့ၣ်နီၤ တဲဒၣ်လၢတချုးဒံးလၢ ကလၤဝါသ့ၣ်တဖၣ်ဟဲဒံးဘၣ်အပူၤကွံာ်န့ၣ် တချုးဒံးတုၤဒံးဘၣ် 15 နံၣ်န့ၣ်နီၤ Squanto န့ၣ်နီၤ ပှၤ Spanish ဖိဒၣ်ဝဲန့ၣ်နီၤ က့ၤဖီၣ်န့ၢ်ဆူၣ်အီၤနီၤ က့ၤဖီၣ်အီၤဘျီဒ်န့ၣ်နီၤ မၢကဲကုၢ်အီၤနီၤ မၢလဲၤမၤတၢ်လၢကဘီသ့ၣ်မတၤသ့ၣ်နီၤ ဒီးအဝဲအစံၣ်ဖျိးဝဲဒၣ်လၢကီၢ်အ့ကလံးဘျီဒ်န့ၣ်နီၤ ဟဲက့ၤကဒါက့ၤလၢအမဲရကၤနီၤ လၢတၢ်န့ၣ်အဃိန့ၣ် အဝဲတဲဒၣ်ကလၤဝါဘၣ်နီၤ အဝဲတဲကလၤဝါကျိာ်ဘၣ်နီၤ အဃိသတးန့ၣ်နီၤ ဖဲန့ၣ်န့ၣ်နီၤ ပတဲတၢ်လဲၣ် အဆၢကတီၢ်န့ၣ်နီၤ ပှၤထူလံၤဖိလၢအတဲကလၤဝါဘၣ်န့ၣ် အဝဲန့ၣ် အိၣ်အါကတၢၢ်န့ၣ် နဂံၢ်လၢနစုဘၣ်နီၤ စံးတၢ်န့ၣ်စှၤဂၤလီၤနီၤ ဒီး Squanto န့ၣ် ကမ့ၢ်ဝဲဒၣ်လၢပှၤစှၤဂၤအကျါတဂၤ ဒီးအဝဲလဲၤကတိၤသကိးတၢ်ဒီးကလၤဝါသ့ၣ်တဖၣ်အံၤနီၤ ဒီးစးထီၣ်ရ့လိာ်သးနီၤ ဒီးကလၤဝါသ့ၣ်တဖၣ်အံၤန့ၣ် အဝဲသ့ၣ်ဟဲကၠီၣ်ဝဲဒၣ်အဘုသ့ၣ်ဟုသ့ၣ် ဒ်သိးအဝဲန့ၣ် ဘုကၠူၣ်သ့ၣ်မတၤသ့ၣ်လၢကသူၣ်လီၤဝဲ ဘၣ်ဆၣ်ဒီးတၢ်လီၢ်တၢ်ကျဲဖဲန့ၣ်န့ၣ်နီၤ သူၣ်လီၤဝဲဒၣ်တသ့ဘၣ်နီၤ ဟီၣ်ခိၣ်ကပံာ်တဒ်သိးဘၣ်နီၤ ဒ်သိးလီၤပဝဲပအိၣ်လၢကီၢ်ပယီၤ ပသူၣ်ဘုသူၣ်ဟုနီၤ ပဟဲတုၤလၢအမဲရကၤအီၤဒ်န့ၣ်နီၤ ပသူၣ်ဘုသူၣ်ဟုသ့ဧါသ့ဧါသ့ၣ်ညါဘၣ်နီၤ မ့ၢ်သ့ဒ်ကဂ့ၤနီၤ ပကဘၣ်စးထီၣ်သူၣ်လီၤဟုသးလီၤ ဒ်လဲၣ်ဂ့ၤသ့ၣ်န့ၣ်နီၤ Squanto ဒၣ်ဝဲဒီးအဝဲအသကိးအဂၤတဂၤလၢအတဲကလၤဝါဘၣ်စ့ၢ်ကီးတစဲးတမှဲၤန့ၣ်နီၤ စးထီၣ်ရ့လိာ်ဝဲဒၣ်ကလၤဝါတဖုအံၤ မ့ၢ်ဝံၤန့ၣ်နီၤ ဒုးသ့ၣ်ညါဝဲဒၣ်အဝဲသ့ၣ်လၢနီၤ အဝဲန့ၣ် Wampanoag လၢအကဲဝဲဒၣ် ပှၤထူလံၤဖိဝဲန့ၣ် အခိၣ်အနၢ်ဒီး ဒုးအိၣ်ထီၣ်ဝဲဒၣ်နီၤ တၢ်ရ့လိာ်သးနီၤ ဒီးအဂၤတမံၤတကါဒံးဘၣ်န့ၣ်နီၤ အဝဲစးထီၣ်သိၣ်လိဝဲဒၣ်ကလၤဝါသ့ၣ်တဖၣ်အံၤလၢ ကဘၣ်အိၣ်မူလၢတၢ်လီၢ်လၢအကီအခဲဒ်အံၤဒ်လဲၣ်မ့ၢ်နီၤ. ဒ်သိးနီၤ အဝဲ တခွဲးပျးဝဲဒၣ်ညၣ်နီၤ, ဒ်သိးမၤပျးဝဲဒၣ်လၢပှၤဘၣ်တခွဲးညၣ်ဒ်လဲၣ်နီၤ, မ့ၢ်ဝံၤန့ၣ် ပှၤကဘၣ်သူၣ်ဝဲဒၣ်ဘုခ့သ့ၣ်တဖၣ်ဒ်လဲၣ်နီၤ, ပှၤဘၣ်မၤဝဲဒၣ်ဟီၣ်ခိၣ်ဒ်လဲၣ်နီၤ, အဝဲန့ၣ် စခွါတိၣ်ဒီးအသကိးဝဲအံၤန့ၣ်နီၤ သိၣ်လိဝဲဒၣ်နီၤ ကလၤဝါသ့ၣ်တဖၣ်အံၤနီၤ. အဃိသတးန့ၣ်နီၤ တၢ်လၢစခွါတိၣ်ဝဲအံၤန့ၣ်နီၤ မ့ၢ်ဘၣ်တဲန့ၣ်ကဲဒၣ်ကစၢ်ယွၤတၢ်တိာ်ကျဲၤလီၤနီၤ. တဲဝဲဒၣ်လၢနီၤ တၢ်လၢကစၢ်ယွၤတဝဲထံၣ်တၢ်န့ၣ်နီၤ ပဝဲပှၤဟီၣ်ခိၣ်ဖိတထံၣ်ဘၣ်နီၤ. စခွါတိၣ်ဒၣ်ဝဲန့ၣ်နီၤ လီၤဂာ်ဝဲဒၣ်ဒ်သိးကစၢ်ယွၤကတဲာ်ကတီၤပာ်အီၤနီၤ လၢအဝဲန့ၣ်ကမၤစၢၤဝဲဒၣ်ကလၤဝါတဖုအံၤနီၤ. အဃိသတးန့ၣ်နီၤ ဖဲလၢ Spanish သ့ၣ်တဖၣ်က့ၤဖီၣ်ခူသူၣ်အီၤဒီး ဆိကမိၣ်ကဲကုၢ်အီၤအခါန့ၣ်နီၤ မ့ၢ်ဒၣ်တၢ်ကီတၢ်ခဲဘၣ်ဆၣ်ဒီးကစၢ်ယွၤကတီၤပာ်တၢ်လၢခါဆူညါနီၤ. အဝဲန့ၣ် ပမ့ၢ်ကွၢ်လၢဟီၣ်ခိၣ်ဖိတၢ်ထံၣ်ဒ်လၢဖဲန့ၣ်ဆၢကတီၢ်ဒီး ပမ့ၢ်ကဲစခွါတိၣ်ဒီး ပှၤက့ၤဖီၣ်နၤ ပှၤက့ၤပာ်နၤလၢထံကီၢ်လၢနတသ့ၣ်ညါဝဲညီနီတဂၤဘၣ်နီၤ, ပှၤမၢကဲကုၢ်ပျၢ်နၤ နဘၣ်မၤတၢ်လၢကဘီပူၤမုၢ်ဆါမုၢ်နၤ, နတဲပှၤကျီၢ်တဘၣ်ဘၣ် နဘၣ်စးထီၣ်မၤလိပှၤကျီၢ်နီၤ. ဘၣ်ဆၣ်ဒီး တၢ်ဝဲန့ၣ် ကစၢ်ယွၤတၢ်ကတဲာ်ကတီၤဝဲန့ၣ် မုၢ်တနံၤန့ၣ်နီၤ အဝဲကဲထီၣ်ဝဲဒၣ် ပှၤတဂၤလၢအမၤစၢၤဝဲဒၣ်နီၤ ပှၤကလၤဝါသ့ၣ်တဖၣ်လၢဟဲတုၤဝဲဒၣ်လၢတၢ်လီၢ်ဖဲန့ၣ်နီၤ. ဒီးတၢ်လၢနီၤ Wampanoag သ့ၣ်တဖၣ်န့ၣ်နီၤ အဝဲသ့ၣ်တ့ဝဲဒၣ်ဟံၣ်န့ၣ်နီၤ လီၤဆီဒိၣ်န့ၢ်ဒံး အဝဲန့ၣ်ပှၤထူလံၤဖိလၢအအိၣ်ဝဲဒၣ်လၢတၢ်ပၢၤခိၣ်သ့ၣ်တဖၣ်နီၤ အဝဲသ့ၣ်အဟံၣ်န့ၣ်နီၤ တဲဝဲဒၣ် အကရၢၢ်ဒံးမ့ၢ်နီၤ. အဃိသတးန့ၣ် ပှၤထူလံၤဖိလၢအမ့ၢ်ဒၣ် Wampanoag သ့ၣ်တဖၣ်န့ၣ်နီၤ အဝဲသ့ဝဲဒၣ်ဟံၣ်န့ၣ် ကရၢၢ်ဒံးအံၤနီၤ ဒီးမၤဘၢဝဲဒၣ်လၢသ့ၣ်ဘ့ၣ်တဘျီဘျီမ့ၢ်ဂ့ၤ, မၤဘၢဝဲဒၣ်လၢနီၤ အဝဲန့ၣ်တၢ်ဘ့ၣ်တဘျီဘျီမ့ၢ်ဂ့ၤနီၤ အဝဲသ့ၣ်တ့ဝဲဒၣ်ဟံၣ်ဒ်န့ၣ်မ့ၢ်နီၤ. မ့မ့ၢ်ဝဲဒၣ်လၢနီၤ ပှၤထူလံၤဖိလၢ အအိၣ်ဝဲဒၣ်လၢပကတဲတၢ်လဲၣ် တၢ်ပျီနီၤ စံးတၢ်န့ၣ် plain နီၤ လၢတၢ်ပျီဒ်သိးအဝဲန့ၣ် Dakota နီၤ လၢအဝဲန့ၣ် သ့ၣ်တဖၣ်န့ၣ်အီၤဒ်န့ၣ် အဝဲသ့ၣ်အဟံၣ်န့ၣ် အါတက့ၢ်ကဲဒၣ် teepee မ့ၢ်နီၤ လၢအခိၣ်စုတကလုာ်န့ၣ်နီၤ အဝဲန့ၣ် teepee နီၤ ဟံၣ်လၢအခိၣ်စုတကလုာ်န့ၣ်နီၤ. အဃိသတးန့ၣ်နီၤ အဝဲသ့ၣ်တ့ဝဲဒၣ်ဟံၣ်ဒ်န့ၣ်နီၤ. အဃိသတးန့ၣ် ပှၤထူလံၤဖိလၢ Wampanoag သ့ၣ်တဖၣ်န့ၣ်နီၤ စးထီၣ်မၤစၢၤဝဲဒၣ်နီၤ စးထီၣ်မၤစၢၤဝဲဒၣ်နီၤ ကလၤဝါသ့ၣ်တဖၣ်န့ၣ်နီၤ တ့ပျးဝဲဒၣ်ဟံၣ်ဃီနီၤ ဒီးသူၣ်အီၤဖျးအီၣ်ပျးဝဲတၢ်နီၤ မၤစၢၤဝဲဒၣ်တၢ်ဒ်န့ၣ်နီၤ. ဒီးတုၤဝဲဒၣ်လၢနီၤ အဝဲန့ၣ် ပကတဲတၢ်လဲၣ်နီၤ 2000 ဝဲလဲၣ် တုၤဝဲဒၣ်လၢနီၤ 1621 ဘျီဒ်န့ၣ်နီၤ ဘၣ်ဝဲဒၣ်လၢတၢ်ကူးဘုကူးဟုဝံၤအဆၢကတီၢ်ဒ်န့ၣ်နီၤ ကလၤဝါသ့ၣ်တဖၣ်န့ၣ်နီၤ တဲဝဲဒၣ်အသူၣ်ဝဲဒၣ်ဘုခ့န့ၣ်နီၤ အထၢဖှိၣ်ဝၣ်ဖှိၣ်က့ၤဝဲဒၣ်ဒီးန့ၢ်ဝဲဒၣ်အါမးနီၤ. အဃိသတးန့ၣ်နီၤ အဝဲသ့ၣ်ဘၣ်သူၣ်ခုသးခုနီၤ ဖဲန့ၣ်န့ၣ်နီၤ ကွဲမုာ်ဝဲဒၣ်နီၤ ကွဲမုာ်ဝဲဒၣ်ပှၤထူလံၤဖိ အဝဲန့ၣ် အလီၤဂာ်ဝဲဒၣ်ဒ်သိးအစီၤပၤမ့ၢ်နီၤ အစီၤပၤလၢအမ့ၢ်ဝဲဒၣ်နီၤ Wampanoag chief နီၤ အခိၣ်ဒိၣ်နီၤ Massasoit ဒၣ်ဝဲနီၤ ကွဲမုာ်ဝဲဒၣ်နီၤ ဒီးမၢဝဲဒၣ်တၢ်ဟဲအီၣ်ဟဲအီသကိးတၢ်နီၤ ကွဲမုာ်ဝဲဒၣ်အဝဲန့ၣ် Wampanoag အဝဲန့ၣ် ပှၤထူလံၤဖိအဒူၣ်အထၢနီၤ ဒီး ဘၣ်သ့ၣ်သ့ၣ်ကကွဲမုာ်ဝဲဒၣ်လီၤလၢအခိၣ်တဂၤဒီးအဒူၣ်အထၢလီၤ. ဘၣ်ဆၣ်ဒီးနီၤ တဲဒၣ် တုၤလၢပှၤဟဲတုၤဘျီန့ၣ် ပှၤအိၣ်ဝဲဒၣ်ထဲလီၤလၢပှၤထူလံၤဖိန့ၣ်နီၤ ပှၤထူလံၤဖိန့ၣ် 90 တဂၤညါနီၤ ဘၣ်မနုၤဃိလဲၣ် ဟံၣ်ဖိဃီဖိဒိၣ်မးနီၤ ဒီးအဒံၣ်အဖိအပိာ်မုၣ်ပိာ်မၢၤသ့ၣ်တဖၣ်ပၣ်ဃုာ်နီၤ ခဲလၢာ်ခဲဆ့. အဃိသတးန့ၣ်နီၤ ဖဲလၢတုၤအီၤန့ၣ် ကလၤဝါသ့ၣ်တဖၣ်န့ၣ်နီၤ အတၢ်အီၣ်တၢ်အီတအိၣ်လၢအိၣ်ပှဲၤဘၣ်နီၤ ဖဲန့ၣ်န့ၣ်နီၤ Squanto ဒၣ်ဝဲနီၤ ဒီးအဝဲန့ၣ်အသကိးဝဲတဂၤန့ၣ်နီၤ မၢလီၤဝဲဒၣ်နီၤ ပၣ်ဃုာ်ဝဲဒၣ်ဒီးအဝဲန့ၣ် Wampanoag အခိၣ်ဒၣ်ဝဲနီၤ မၢလီၤဝဲဒၣ်အပျဲၢ်သ့ၣ်တဖၣ်က့ၤဟံးက့ၤဝဲဒၣ်တၢ်အီၣ်တၢ်အီနီၤ ဒီးအဝဲသ့ၣ်ဟဲကၠီၣ်ဝဲဒၣ်နီၤ တၢ်ဟိန့ၣ်အဒု 10 နီၤ ဟဲကၠီၣ်ဝဲဒၣ် ဆီကဆီသ့ၣ်နီၤ ဟဲကၠီၣ်ဝဲဒၣ်အဝဲန့ၣ် ပဲသ့ၣ်နီၤ ဟဲကၠီၣ်အါထီၣ်ဝဲဒၣ်ဘုခ့သ့ၣ် ဒီးအဝဲသ့ၣ်ဟဲ အဝဲန့ၣ် တၢ်မံလၢ်သ့ၣ်တဖၣ်နီၤ ညၣ်သ့ၣ်တဖၣ် ဒီးအဝဲသ့ၣ်ကးအီၣ်ဝဲဒၣ်နီၤ ဒီးမၤအီၣ်မၤအီဝဲဒၣ်တၢ်နီၤ ဒီးတၢ်စံးဝဲဒၣ်နီၤ နမ့ၢ်ကွၢ်ဒၣ် Thanksgiving လၢခဲခဲအံၤန့ၣ်နီၤ အမဲရကၤန့ၣ်နီၤ အမၤအီၣ်ဝဲဒၣ်ဆီကဆီညၣ်နီၤ ဆီကဆီန့ၣ်ဖးဒိၣ်ညါနီၤ ဆီကဆီညၣ်နီၤ ဘျီဒ်န့ၣ် pie ဧါနီၤ ဒီးတၢ်မနုၤမတၤသ့ၣ်တဖၣ်နီၤ လီၤဂာ်လၢအပၢၢ်ခါနီၤ ဘၣ်ဆၣ်ဒီးအနီၢ်ကီၢ်န့ၣ်နီၤ ဖဲလၢအဝဲန့ၣ် Thanksgiving အခီၣ်ထံးန့ၣ် တၢ်အီၣ်တၢ်အီန့ၣ်မ့ၢ်ဒၣ်ပှၤထူလံၤဖိအ style လီၤနီၤ ပှၤထူလံၤဖိအတၢ်အီၣ်တၢ်အီ ဘၣ်မနုၤဃိကလၤဝါသ့ၣ်ဟဲလၢထံကီၢ်ဖးယံာ်နီၤ ဟဲကၠီၣ်အံသၣ်ဆၢအပိာ်မုၣ်မတၤအီၣ်လၢကဘီပူၤလၢာ်လံနီၤ ကလီၤဒိသံလီၤ ပှၤထူလံၤဖိလဲၤမၤစၢၤအီၤနီၤ ဒီးပှၤထူလံၤဖိလၢအမ့ၢ်ဝဲဒၣ်ဒ်သိး Squanto တဝဲန့ၣ်နီၤ ဒုးနဲၣ်ပျးဝဲဒၣ်အဝဲန့ၣ်ကလၤဝါသ့ၣ်တဖၣ်နီၤ ဒ်သိးတၢ်မုၢ်တၢ်ဘိလၢအအိၣ်ဒီးအစုအပျၢ်လၢကဘၣ်ဟးရှဲဝဲ တၢ်မုၢ်တၢ်ဘိလၢအကဲကသံၣ်ကသီနီၤ အဝဲ သိၣ်လိသီလိဝဲဒၣ်ခဲလၢာ်ခဲဆ့နီၤ. အဃိသတးန့ၣ် လၢအဝဲသ့ၣ်မၤဒၣ် Thanksgiving တဘျီန့ၣ်နီၤ ကွဲးမုာ်လိာ်ဝဲဒၣ်သးနီၤ, ကွဲးမုာ်လိာ်ဝဲဒၣ်သးဘျီဒ်န့ၣ်နီၤ ကအီၣ်သကိးအီသကိးဝဲဒၣ်တၢ်နီၤ, ဒီးဖဲန့ၣ်န့ၣ်နီၤ အဝဲသ့ၣ်မၤဝဲဒၣ်နီၤ တၢ်အီၣ်သကိးအီသကိးဖဲန့ၣ်န့ၣ်နီၤ အဝဲန့ၣ် ပှၤထူလံၤဖိ မ့မ့ၢ်ဒၣ်ပှၤထူလံၤဖိန့ၣ်နီၤ အပိာ်မုၣ်ပိာ်ခွါသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်အဆိကတၢၢ်တဘျီလၢအဝဲသ့ၣ် ဆ့ၣ်နီၤအီၣ်သကိးဒၣ်လၢစီၢ်နီၤခိၣ်နီၤ, ဘၣ်မနုၤဃိလဲၣ်လၢအဝဲသ့ၣ်အလံာ်လၢ်န့ၣ် အဝဲသ့ၣ်ဒါလီၤဝဲဒၣ်တၢ်ဘ့ၣ်နီၤ, ဒီးလၢမ့ၣ်အူခီၣ်ထံးနီၤ လီၤဂာ်ဒ်သိးပအိၣ်လၢထံလီၢ်ကီၢ်ပူၤ ဖးကွၢ်ထံနီၤ ပှၤကိးဝဲဒၣ် ဒီးဆ့ၣ်နီၤအီၣ်သကိးနီၤ, ဘၣ်ဆၣ်ဒီးလၢကလၤဝါသ့ၣ်န့ၣ် မၤဒၣ်ခူဆ့ၣ်နီၤဖိသၣ်ဖိနီၤ, ဘျီဒ်န့ၣ်နီၤ အဝဲသ့ၣ်ဆ့ၣ်နီၤအီၣ်သကိးဝဲဒၣ်တၢ်နီၤ, တဲဒၣ်ပှၤထူလံၤဖိအပိာ်မုၣ်ပိာ်ခွါသ့ၣ်တဖၣ်န့ၣ် ဆ့ၣ်နီၤအီၣ်သကိးဒၣ်တဘျီဃီ, မ့မ့ၢ်ဒၣ်ကလၤဝါလၢအပိာ်မုၣ်သ့ၣ်တဖၣ်န့ၣ်နီၤ အဝဲသ့ၣ်အိၣ်ခိးဝဲဒၣ်တုၤလၢနီၤ ပှၤအီၣ်ဝံၤမးအီၣ်ဝဲ ကဲဝဲဒၣ်ဒ်သိးအဝဲသ့ၣ်အလူၤလၢ်ထံသနုာ်ဒ်န့ၣ်မ့ၢ်နီၤ, လၢဆၢကတီၢ်ဖဲန့ၣ်နီၤ, အဃိသတးန့ၣ်နီၤ အဝဲသ့ၣ်နီၤ အိၣ်မူသကိးဝဲဒၣ်ဒ်န့ၣ်မ့ၢ်နီၤ, ဒီးပှၤကလၤဝါသ့ၣ်တဖၣ်န့ၣ်နီၤ စံးဘျုးစံးဖှိၣ်ဝဲဒၣ်နီၤ, စံးဘျုးစံးဖှိၣ်ဝဲဒၣ်ပှၤထူလံၤဖိသ့ၣ်တဖၣ်ဒိၣ်မးနီၤ, လၢအဝဲသ့ၣ် မၤလိဝဲဒၣ်အီၤလၢကတ့ဝဲဒၣ်ဟံၣ်ဃီဒ်လဲၣ်နီၤ, ဒီးလၢအဝဲန့ၣ်က ဖံးအီၣ်မၤအီၣ်ဒီးအိၣ်မူဝဲဒၣ်ဒ်လဲၣ်လၢတၢ်လီၢ်ဖဲန့ၣ်နီၤ, ဒီးတဲဒၣ်လၢခံဒၣ်ဝဲန့ၣ်နီၤ ကလၤဝါဒၣ်ဝဲန့ၣ် တ့ထီၣ်ဝဲဒၣ်အသရိာ်တဖျၢၣ်လၢအလီၤဂာ်ဝဲဒၣ် ဒ်သိးကလၤဝါ style ဒၣ်ဝဲနီၤ, တ့ထီၣ်ဝဲဒၣ်အသရိာ်တဖျၢၣ်နီၤ, ဒီးလၢ sorry, 1621 နီၤ တုၤဝဲဒၣ်လၢ 1622 ဖဲန့ၣ်အီၤဒ်န့ၣ်နီၤ ကလၤဝါသ့ၣ်တဖၣ်ဟဲအါထီၣ်အါမးနီၤ, ကလၤဝါအါတၢ်မူတၢ်ပျီနီၤ, အဝဲန့ၣ် ဘၣ်မနုၤဃိလဲၣ် အိၣ်လၢအထံကီၢ်န့ၣ်နီၤ ဘၣ်ဟ့ၣ်ဝဲဒၣ်တၢ်ခိတၢ်သွဲ ဘၣ်မၤန့ၢ်အဝဲန့ၣ် စီၤလိၣ်စီၤပၤတၢ်နီၤ, ဖဲန့ၣ်စီၤပၤပၢတၢ်နီၤ, တကးဒံးဘၣ်န့ၣ် တၢ်ဘူၣ်တၢ်ဘါဒၣ်ဝဲန့ၣ်နီၤ ပှၤဆီၣ်တံၢ်မၤနၢၤကွၢ်တလီၤအဃိသတးန့ၣ်နီၤ free နီၤ, ထံကီၢ်လၢအမ့ၢ်ဒၣ်အမဲရကၤဝဲအံၤန့ၣ် free နီၤ, immigrant ဖဲန့ၣ်ကလၤဝါန့ၣ်ကဲဒၣ် immigrant နီၤ, ခဲအံၤန့ၣ် ဝဲပကဲ immigrant ဒီးကလၤဝါတအဲၣ်ဒိးပဟဲလၢထံကီၢ်ဘၣ်, ဖဲန့ၣ်ခါဒ်န့ၣ် အဝဲဟဲလၢပှၤထူလံၤဖိအလီၢ်န့ၣ် အဝဲသ့ၣ်ကဲ immigrant ဒီးပှၤတူၢ်လိာ်ခီၣ်ဆၢဝဲဒၣ်အဂ့ၤဂ့ၤဘၣ်ဘၣ်နီၤ, ဘၣ်ဆၣ်ဒီးလၢခံန့ၣ် ကလၤဝါသ့ၣ်တဖၣ်အါထီၣ်အါထီၣ်ဒ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ သးပ့ၤနီၣ်ကွံာ်ဝဲဒၣ်နီၤ တၢ်မၤစၢၤလၢပှၤထူလံၤဖိမၤစၢၤသ့ၣ်အီၤ, သးပ့ၤနီၣ်ကွံာ်ဝဲဒၣ်နီၤ တၢ်အိၣ်မူအခီၣ်ထံးလၢအကီထဲလဲၣ်ဒီးပှၤထူလံၤဖိမၤစၢၤအီၤ သိၣ်လိသီလိအီၤလၢ ကဘၣ်အိၣ်မူဝဲဒၣ်နီၤ ဒ်လဲၣ်ဒ်လဲၣ်မ့ၢ်နီၤ, ဒီးအဝဲသ့ၣ်တဖၣ်န့ၣ်နီၤ အနီၣ်ဂံၢ်အါထီၣ်ဘီဒ်န့ၣ်နီၤ, အနီၣ်ဂံၢ်အါထီၣ်ဘီဒ်န့ၣ်နီၤ ဒိးသန့ၤလိာ်သးဟဲကိးအါထီၣ်ကလၤဝါတဖၣ်နီၤ, ဘျီဒ်န့ၣ်နီၤ အဝဲသ့ၣ်တဖၣ်န့ၣ် ဆီၣ်တံၢ်မၤနၢၤဝဲဒၣ်ပှၤထူလံၤဖိနီၤ, စးထီၣ်ဝဲဒၣ်တၢ်ကတိၤလၢ သုဝဲသ့ၣ်တဖၣ်သုတမ့ၢ်ပှၤလၢအဆဲးလၤဘၣ်နီၤ, သုမ့ၢ်ဒၣ်ပှၤမံၤလၢ်နီၤ, သုတၢ်ဘူၣ်တၢ်ဘါဒၣ်ဝဲန့ၣ်နီၤ တဂ့ၤဒ်သိးပကစၢ်ယွၤမနုၤမတၤနီၤ စးထီၣ်ဝဲဒၣ်ဖဲန့ၣ်နီၤ, ဒီးလၢခံတုၤဒၣ်လဲာ်လၢနီၤ ပှၤခံဖုန့ၣ်နီၤ ဂုာ်လိာ်ဝဲဒၣ်တၢ်လီၢ်တၢ်ကျဲဒီးမၤသံမၤဝီလိာ်သးနီၤ, ဒီးကလၤဝါဒၣ်ဝဲန့ၣ် မၤသံမၤဝီဝဲဒၣ်ပှၤထူလံၤဖိအါမး ဘၣ်မနုၤဃိလဲၣ် အဝဲသ့ၣ်အိၣ်ဝဲဒၣ်ဒီးကျိသ့ၣ်မတၤသ့ၣ်နီၤ, ကျိသ့ၣ်ဝၣ်သ့ၣ်မ့ၢ်နီၤ, အဃိသတးန့ၣ်နီၤ တၢ်စံးဘျုးစံးဖှိၣ်ဝဲအံၤန့ၣ်နီၤ လၢခံန့ၣ်နီၤ အမဲရကၤပဒိၣ်သ့ၣ်တဖၣ်စိာ်ခီဝဲဒၣ်နီၤ, အမဲရကၤပဒိၣ်တဖၣ်စိာ်ခီဝဲဒၣ်နီၤ, စးထီၣ်ဝဲဒၣ်လၢ Washington အစုပူၤနီၤ, တဆီတဆီဒၣ်ဝဲန့ၣ်နီၤ, တၢ်စံးဘျုးစံးဖှိၣ်ဝဲအံၤန့ၣ်နီၤ ပှၤစိာ်ခီဝဲဒၣ်နီၤ, ပှၤမၤဝဲဒၣ်နီၤ လၢတၢ်သ့ၣ်နီၣ်ထီၣ်က့ၤ ဘၣ်မနုၤဃိလဲၣ်နီၤ, တမံၤဟီဒ်န့ၣ်နီၤ ကဲဝဲဒၣ်လၢနီၤ ပှၤကလၤဝါဖိလၢအတုၤအသီသ့ၣ်တဖၣ် မ့ၢ်စ့ၢ်ကီးပှၤခရံာ်ဖိလၢပှၤလၢအစူၢ်တၢ်နာ်တၢ်, အဃိသတးန့ၣ်နီၤ အဝဲသ့ၣ်တဖၣ်မၤဝဲဒၣ်တၢ်စံးဘျုးစံးဖှိၣ်လၢ ကစံးဘျုးစ့ၢ်ကီးကစၢ်ယွၤဒ်န့ၣ်အဂီၢ်နီၤ, ကဲထီၣ်ဝဲဒၣ်ဒ်န့ၣ်ဒီး တုၤလီၤဝဲဒၣ်လၢကီၢ်ခိၣ်လၢအမ့ၢ်ဝဲဒၣ်နီၤ Abraham Lincoln အစိၤမးန့ၣ်နီၤ, အဝဲန့ၣ်တၢ်စံးဘျုးစံးဖှိၣ်အမုၢ်နံၤလၢအမ့ၢ်ဒၣ် Thanksgiving ဝဲအံၤန့ၣ် တၢ်ဒုးကဲထီၣ်ဝဲဒၣ်လၢနီၤ national အဝဲန့ၣ် holiday နီၤ, ထံကီၢ်ဒီဘ့ၣ်အ holiday ဒၣ်ဝဲနီၤ, ဒီးအဝဲအံၤန့ၣ်မ့ၢ်ဝဲဒၣ်တၢ်လီၢ်လၢ Massachusetts ဒၣ်ဝဲ, ဒီးလၢ 1620 ဖဲန့ၣ် ကလၤဝါအဆိကတၢၢ်တဖု လၢအဟဲဝဲဒၣ်လၢ Mayflower ကဘီဝဲန့ၣ် ဟဲတုၤဝဲဒၣ်တၢ်လီၢ်အဆိကတၢၢ်ဝဲဖဲအံၤန့ၣ်နီၤ, တၢ်ပာ်လီၤဃာ်ဝဲဒၣ်နီၤ, ဒီးဖဲန့ၣ်န့ၣ်မ့ၢ်လဲၤဟါန့ၣ်အိၣ်ဝဲဒၣ်လၢၢ်တဖျၢၣ်နီၤ, လၢၢ်တဖျၢၣ်န့ၣ် တၢ်ကွဲးလီၤဃာ်ဝဲဒၣ်လၢအလိၤန့ၣ်နီၤ, တၢ်ဆိပျၢ်ဃာ်န့ၣ်နီၤ, 1620 နီၤ, နံၣ်လၢနီၤ အဝဲန့ၣ်ကလၤဝါနီၤ ဟဲဝဲဒၣ်တုၤသီသီလၢအဝဲန့ၣ် ကီၢ်အမဲရကၤလၢ Plymouth တၢ်လီၢ်ဝဲန့ၣ်နီၤ, အဃိသတးန့ၣ်နီၤ ပှၤထူလံၤဖိသ့ၣ်တဖၣ်န့ၣ်နီၤ လၢခံန့ၣ်နီၤ အဝဲသ့ၣ်တဖၣ်န့ၣ်နီၤ အသးဆါဝဲဒၣ်ကလၤဝါသ့ၣ်တဖၣ်ဒိၣ်မးနီၤ, ဘၣ်မနုၤဃိလဲၣ်နီၤ ကလၤဝါသ့ၣ်တဖၣ်န့ၣ်နီၤ ဟဲအခီၣ်ထံးန့ၣ် အဝဲသ့ၣ်မၤစၢၤဝဲ လၢခံအီၤဒ်န့ၣ်နီၤ ကလၤဝါသ့ၣ်တဖၣ်မၤသံမၤဝီအဝဲသ့ၣ်အါမးနီၤ, ပှၤထူလံၤဖိသ့ၣ်တဖၣ်အံၤန့ၣ်နီၤ အနီၣ်ဂံၢ်စှၤလီၤဝဲဒၣ်လၢအကကွဲၢ်ညါ, တချုးကလၤဝါသ့ၣ်ဟဲနုာ်ဒံးဘၣ်န့ၣ် ပှၤထူလံၤဖိအိၣ်ဝဲဒၣ်အါမးနီၤ, တလၢ်လီၤသးလၢကီၢ်အမဲရကၤပူၤအိၣ်ဝဲဒၣ်ဒီးအကစၢ်ဒူၣ်ထၢနီၤ, ဒီးအဝဲသ့ၣ်တဖၣ်မ့ၢ်ပှၤအဲၣ်န့ဆၢၣ်နီၤ, န့ဆၢၣ် အဝဲသ့ၣ်အိၣ်မူဝဲဒၣ်လၢန့ဆၢၣ် ဒီးအဝဲသ့ၣ်နာ်ဝဲဒၣ်လၢနီၤ အမ့ၢ်လဲၤမၤအီၣ်ဝဲဒၣ်ဒ့ၣ်ဝိညၣ်ဝိသ့ၣ်မ့ၢ်ဂ့ၤန့ၣ်နီၤ, မ့ၢ်အီၣ်ဝဲန့ၣ် ပာ်တ့ၢ်ဝဲဒၣ်ဃံ ဒီးအညၣ်ကဲးကဲးလၢအဝဲန့ၣ် ထံကစၢ်ကီၢ်ကစၢ်အဂီၢ် တဲဒၣ်ဒ်န့ၣ်ဒီး သ့ၣ်ခိၣ်မုၢ်ဃၢ်သ့ၣ်အဂီၢ်နီၤ, အဝဲသ့ၣ်နာ်ဝဲဒၣ်ဒ်န့ၣ်နီၤ. အဃိသတးန့ၣ်နီၤ Thanksgiving နီၤ ဝဲအံၤနီၤ လၢပှၤအမဲရကၤဖိလီၤဆီဒၣ်ကလၤဝါသ့ၣ်တဖၣ်နီၤ စံးဃဲၤဝဲဒၣ်တမျိုး ဘၣ်ဆၣ်ဒီးမ့မ့ၢ်ဝဲဒၣ်လၢနီၤ ပှၤထူလံၤဖိသ့ၣ်တဖၣ်အဂီၢ်န့ၣ် အဝဲသ့ၣ်အတၢ်စံးဃဲၤန့ၣ်နီၤ မ့ၢ်ဝဲဒၣ်နီၤ တၢ်လၢအလီၤသးဘၣ်ဒိနီၤ. ဘၣ်မနုၤဃိလဲၣ်နီၤ အဝဲသ့ၣ် Thanksgiving န့ၣ် အဝဲသ့ၣ်ပာ်ဝဲဒၣ်မုၢ်နံၤလၢအလီၤသးအုး ဘၣ်မနုၤဃိလဲၣ် မုၢ်နံၤလၢအဝဲသ့ၣ်နီၤ စးထီၣ်မၤစၢၤဝဲဒၣ်နီၤ ကလၤဝါသ့ၣ်တဖၣ်နီၤ တူၢ်လိာ်ခီၣ်ဆၢဝဲဒၣ် အိၣ်မူနဲၣ်လိပျါဝဲဒၣ် ဒ်သိးအဝဲသ့ၣ်အိၣ်မူလၢတၢ်လီၢ်တၢ်ကျဲလၢအံးကသ့အဂီၢ် ဘၣ်ဆၣ်ဒီးလၢခံန့ၣ်နီၤ ကလၤဝါသ့ၣ်တဖၣ်န့ၣ်နီၤ ထီဒုၣ်ထီဒါက့ၤအီၤ ကွၢ်တလီၤအဝဲသ့ၣ်ဒီး မၤသံမၤဝီဝဲဒၣ်အဝဲသ့ၣ်ဒီး ဟဲစိာ်ခီဝဲဒၣ်တၢ်ဆူးတၢ်ဆါဃၣ်လၢနီၤ ပှၤထူလံၤဖိသ့ၣ်တဖၣ်အံၤန့ၣ်ဒီး ဘၣ်သံဝဲဒၣ်လၢအကကွဲၢ်ညါတကးဒံးဘၣ်န့ၣ်နီၤ အဝဲသ့ၣ်နီၣ်ဟးထီၣ်ဝဲဒၣ်ပှၤထူလံၤဖိသ့ၣ်တဖၣ်လၢအလီၢ်အကျဲနီၤ. အဃိသတးန့ၣ်နီၤ ပှၤထူလံၤဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒၣ်တၢ်အါမးလၢကလၤဝါသ့ၣ်တဖၣ် တၢ်ဟဲအိၣ်ဝဲဒၣ်လၢထံကီၢ်တဘ့ၣ်အပူၤအဃိန့ၣ်လီၤ. အဃိသတးန့ၣ် ဝဲအံၤန့ၣ်မ့ၢ်ဝဲဒၣ်နီၤ Thanksgiving နီၤ အတၢ်စံၣ်စိၤတဲစိၤလၢအကဲထီၣ်သးအခီၣ်ထံးခီၣ်ဘိ ယဆၢမုၢ်လၢ်လၢသုဒိကနၣ်ဒီးကပျီ သုဒိကနၣ်ဒီးကကဲထီၣ်ဝဲဒၣ်နီၤ တၢ်မၤအါထီၣ်ဝဲဒၣ်သုတၢ်သ့ၣ်ညါဘၣ်ဃးဝဲဒၣ်လၢအမဲရကၤတၢ်စံၣ်စိၤတဲစိၤဒီးပှၤထူလံၤဖိအဂ့ၢ်န့ၣ်လီၤ. တၢ်ဘျုးကိးဂၤဒဲး သုကနၣ်မ့ၢ်မုာ်န့ၣ် ဟ့ၣ်ယၤ thumbs up ကွဲးလီၤဒၣ် comment ဒီး subscribe စ့ၢ်ကီးဝဲဒၣ်လၢ Daily Karen News YouTube channel ဖီလာ်န့ၣ်တက့ၢ်. နၤလၢအဂ့ၤကိးဂၤဒဲး ဒီးခဲမုၢ်ဆ့ၣ်န့ၣ် Happy Thanksgiving. ယဆၢမုၢ်လၢ်လၢသုကသူဝဲဒၣ်တၢ်ဆၢကတီၢ်ဒီးသုဟံၣ်ဖိဃီဖိနီၤ, ဒီးလဲၤအီဘံယၤတဂ့ၤ လဲၤလၢ casino တဂ့ၤနီၤ, သုကမ့ၢ်အိၣ်ဒီးဒူၣ်ဒီထၢန့ၣ်နီၤ, ပှၤလၢအလိၣ်တၢ်မၤစၢၤအိၣ်အါမး နဆၢဝဲဒၣ်လၢသိၣ်မၤဘူၣ်သ့လီၤနီၤ. Okay, bye bye.